သနၢ်လီၤ. မ့မ့ၢ်ယၤန့ၣ် တမျိုးလီၤနီၤ, ယလဲၤထီၣ်ကၠိန့ၣ် တၢ်ဂ့ၢ်န့ၣ် နကဲသးယဲ တၢ်လၢယၤန့ၣ် စးလၢ ဖဲယနီၣ်ထဲသိးပဖိဒိၣ်ဒိၣ်အံၤန့ၣ် ယနၢ်လိဒံး, စးထီၣ်ယအိၣ်ကနံၣ် 20 ဘျီန့ၣ် နၢ်တလိၤလၢၤဘၣ်, နၢ်တလိၤလၢၤဘၣ်, အိၣ်ဘဲကျိးန့ၣ်ဒီး ဟးအီၣ်ဟးအီဒီးတမုၢ်ဒီးတကိး, ဟး မံၤပိၢ်သၣ်ပိၢ် မံၤပိၢ်သၣ်တုၤဘျီ တုၤလၢဟဲကီၢ်ချၢ, ဟဲကီၢ်ချၢဘျီဒီး ယမိၢ်န့ၣ်ဆိကမိၣ်လၢ ပှၤတဂၤမ့ၢ်ဟံးမါဒုး မ့ၢ်ကဂ့ၤထီၣ်တကဲးအံၤ ယမိၢ်ဒုးခါန့ၢ်ယမါတဂၤ, ဒုးခါန့ၢ်မါသ့ၣ်တၢ်လူၤစိန့ၣ်လူၤစိလီၤ, တဂ့ၤထီၣ်ဘၣ်. တၢ်မိၢ်ဖိတဂၤဂၤဒီး ဂ့ၤထီၣ်ဘၣ်, ဖိခံဂၤဂၤ တဂ့ၤထီၣ်ဘၣ်, ဖိသၢဂၤဒီး ဖိလွံၢ်ဂၤလံ. တၢ်အိၣ်န့ၣ်လဲၤကမုာ်မုာ်ကပၤပၤ လၢတၢ်ကတိၤလၢတၢ်ကတဲာ် အဃိန့ၣ် တၢ်အိၣ်ဖှိၣ်သရၣ်လၢအိၣ်မၤဟးပူၤဒူၣ်န့ၣ် အတရီးဒူၣ်န့ၣ် ယလဲၤမံဘၣ်ကိးဖျၢၣ်ဒဲးလၢအဖးက့ၤလီၤနၤ, ပကတဲတၢ်မိၢ်လီၤထွံလီၤယွၤ မၤတလၢ, မ့ၢ်အီၣ်ဒၣ်အီဒၣ်န့ၣ် အီၣ်ဖဲကသံၣ်ကသီန့ၣ်ဘၣ်နၤယွၤ မ့ၢ်အီၣ်လီၤအံၤ ဒ်သိးမုၢ်ဃုနံၤအိၣ်ဘှံးနံၤယဲအံၤ အိၣ်ဘှံးဘၣ်, ဘၣ်မနုၤလဲၣ် မုၢ်တနံၤမုၢ်ယဲၢ်န့ၣ် ဘၣ်မၤတၢ်, မုၢ်ဃုနံၤဒီးအိၣ်ဘှံးနံၤန့ၣ် ဘၣ်အီၣ်သ့, မီထိၣ်အိၣ်တၢ်ဒူၣ်န့ၣ်လီၤ, လၢတရီးကၠိမိၢ်မ့ၢ်ဂ့ၤ လၢတၢ်ဘူၣ်တၢ်ဘါလီၢ်မ့ၢ်ဂ့ၤန့ၣ် ဝါသနာတအိၣ်ဘၣ်, မိၣ်တလဲၤဘၣ်. အဃိန့ၣ် မၤလၢတၢ်ဆၢကတီၢ်တနွံနွံ တလါလါ တနံၣ်နံၣ် တသီသီယဲန့ၣ်, ယံာ်ထီၣ်ယံာ်ထီၣ်ဘျီန့ၣ် လၢခံဘျီန့ၣ် ယသးသိၣ်ဃီၣ်လီၤယသး, ယဆိကမိၣ်က့ၤနီၤ တၢ်အိၣ်မူကစၢ်ယွၤညါအဲၣ်ပှၤညါ, ဒီးပတအဲၣ်ဆၢဘၣ်, ဒီးပအိၣ်မူဒီးပညါဖိဒီးပှၢ်လံ, ဒီးပအိၣ်တၢ်အီတၢ်ဒီးယံာ်ယံာ်, ပသးပှၢ်လီၤကကဲထီၣ်က့ၤတၢ်ဆူးတၢ်ဆါ, ဒီးပကွၢ်က့ၤလၢဖိမုၣ်ဖိခွါသ့ၣ်တဖၣ်ဒီးဒိၣ်ထီၣ်ဒၣ်, ဖိမုၣ်ဂ့ၤဖိခွါဝးနီၤ နၢ်လိၤ, ဒီးအဝဲသ့ၣ်နီၢ်လၢသးသမူတၢ်လဲၤခါဆူညါအဂီၢ်, အဝဲမ့ၢ်ကိးဝဲဘၣ်လၢသ့ၣ်ကစၢ်ဖိမုၣ် သ့ၣ်ကစၢ်ဖိခွါ ဘၣ်သ့ၣ်အဝဲသ့ၣ်ကနၣ်တမုာ်ဘၣ်နီၤ သးကညီၤဘၣ်က့ၤဖိ, အဃိန့ၣ် ယဆၢတဲာ်အသးလၢယကအီၣ်လၢ တၢ်မူၤတၢ်ဘှီလၢၤဘၣ် ယကဖၠးဝံၤသ့လီၤ. အမ့ၢ်တဲတၢ်ကတိၤလၢန့ၣ် တုၤလၢတအီဘၣ်ဘၣ် စုတနီၤဒၣ်လဲာ်န့ၣ် ပတီၢ်တုၤလၢနညါ, အဃိန့ၣ် လၢခံလီၤယတဲယမိၢ်န့ၣ် ယတဲယမိၢ်ယတအီလၢၤဘၣ်, လၢ ဒီးယကမၤဂ့ၤမၤဝါထီၣ်က့ၤယသးအံၤလီၤ. ပှၤယမိၢ်ဘါထုကဖၣ်န့ၢ်ယဂီၢ်, မၤဟ့ၣ်ယၤပၠးတၢ်မၤဘူၣ် တမၢဘျဲၣ်ခံမၢ, က့ၤသူနဟံၣ်ဖိဃီဖိအီၣ်က့ၤတၢ်လၢအဂ့ၤအဝါ, ယသးခု, ဟဲက့ၤလၢကျဲတကုာ်, တုၤလၢယမံၤပှၢ်ဟံၣ် တုၤလၢ မီၤရီမိၢ်ဟံၣ်လီၤ လဲၤပှ့ၤထီၣ်သ့လီၤလံ, လဲၤပှ့ၤဒီး ဟဲက့ၤအီၣ်ဒီးမူလီၤ. ယမၤယမိၢ်ယဲန့ၣ် တဝီဝီခံဝီဝီသၢဝီလီၤ, လၢခံမိၢ်တနာ်ဝဲ လဲၤဃ့က့န့ၣ်လၢ တၢ်ဖိန့ၣ်ယဲန့ၣ် ပမိၢ်န့ၣ် ပမိၢ်ပၢ်န့ၣ်အဲၣ်ဝဲလီၤ, ပနၢ်က့ၣ်ဧါ ပနၢ်လိၤဧါ, မိၢ်ပၢ်န့ၣ်အဲၣ်ဝဲလီၤ. ယမၤယဲန့ၣ် ယတၢ်အိၣ်ဖှိၣ်ခိၣ်နၢ်တနာ်ဝဲယၤ, ယဖိယမါတနာ်ဝဲယၤ, ယပုၢ်ယဝဲၢ်တနာ်ဝဲယၤ, ယမိၢ်တနာ်ဝဲယၤလၢၤဘၣ်ဘျီ, ယတၢ်ကူၣ်ထီၣ်လံ, ယကလဲၤထီၣ်လံာ်စီဆှံကၠိလံ, ဟးတဲပှၤညီဒီး ပကဘှီဂ့ၤပသးဒီး, ယဒွးလၢယလဲၤထီၣ်လံာ်စီဆှံ, ယပှၤတဂၤအံၤ ပှၤမ့ၢ်နၢ်ဟူလၢအီၤ ယိၤသးန့ၣ် ထီၣ်လံာ်စီဆှံကၠိလံ, အဝဲသ့ၣ်အဝဲမ့ၢ်တဲလၢတအီသ့လၢၤဘၣ် ပှၤကနၣ်အီၤ, အန့ၣ်ယလဲၤထီၣ်ကၠိ လဲၤထီၣ်လၢ ယတၢ်ကူၣ်အီၤန့ၣ် လၢခံ, ပှၤမ့ၢ်တဲတအီလၢၤဘၣ်န့ၣ် လၢခံကအီခူသူၣ်ကချၢန့ၣ်မး, လဲၤထီၣ်ကၠိ, လဲၤထီၣ်, လဲၤထီၣ်, ကၢ်လီၤတဲမုၢ်ကန့ၣ် ပှၤလဲၤထီၣ်, တိဒီးသရၣ်ဒိၣ်လဲၤတုၤဒီးစဲး ဒီးစဲးဘၣ်နီတဖျၢၣ်, တမ့ၢ်ကျိလီၤသးလံာ်စီဆှံနီတမံၤ, ကၢ်သိးပှၤကနၣ်အဂီၢ်နီၤ, လဲၤထီၣ်ကၠိဒၣ်လီၤ တမ့ၢ်ပှၤတနၢ်ဟူဒီး, လဲၤထီၣ်ပှၤဒီးစဲးန့ၣ်သိးညါ, မၤဘၣ်နီတမံၤ, အဝဲမၤဟိမ့ၢ်ဂ့ၤခါ နာ်က့ယကျဲးစၢးယဲနၤလၢယကျိၤယကျါန့ၣ်, ယလဲၤထီၣ်ကၠိန့ၣ် ယနီၣ်ဘၣ်တံၢ်ခဲဒံး border န့ၣ် တဲလၢတဘျုးတဂ့ၤ, တဲလၢမတၤတဂ့ၤ ယၤန့ၣ် ယအီပျီ, ယတအီမီၤ ယအီတဘျုး ယအီဖဲ border ခီၣ်ထံး monitor န့ၣ် ကွၢ်ယဘျးဘျး, မ့ၢ်အကတဲာ်ကၠိခိၣ် မ့ၢ်တဲဒီး မ့ၢ်ဘၣ်ဟဲက့ၤဟဲက့ၤ ဆိကမိၣ်ဘၣ်နၢ်ဘၣ်, နာ်က့ပတဲလၢကစၢ်ယွၤကလုၢ်အဖှိၣ်န့ၣ်နီၤ အဝဲ လံာ်ပှၤစံၣ်တဲၤတဲလီၤတၢ် 31 တဲဝဲဒၣ်ကစၢ်ယွၤ အတၢ်ရဲၣ်တၢ်ကျဲၤသပှၢ်ဟီၣ်ခိၣ်ဖိတၢ်ကူၣ်ဖးန့ၣ်တဒ်သိးဘၣ်န့ၣ်, လၢထီၣ်လံာ်စီဆှံကၠိဖျိထီၣ်တနံၣ်န့ၣ် ဟဲက့ၤတုၤဒီး ယတၢ်အိၣ်ဖှိၣ်လဲၤပာ်ထီၣ်လၢ တၢ်အိၣ်ဖှိၣ်သရၣ်စၢၤ, အဃိန့ၣ် တုၤကဲအီၣ်ဘၣ်နီၣ်ကွံာ်လၢၤဘၣ်, ဒီးက့ၤမ့ၢ်အီၣ်တဝံၤတက့ၢ်ဘၣ် ဒီးအီၣ်ယံာ်လၢၤဘၣ်လီၤ နဝၤနၤရူၢ်က့ၢ်, ပတဲလၢဖုၣ်န့ၣ် ပစံးဘျုးကစၢ်ယွၤလၢတၢ်ခဲလၢာ်ဃီန့ၣ်, ပှၤကညီန့ၣ် ကကူၣ်ထီၣ်တၢ်မနုၤမနုၤန့ၣ် နာ်က့န့ၣ် ကစၢ်ယွၤရဲၣ်ကျဲၤက့ၤတၢ်ခဲလၢာ်, မ့ၢ်တၢ်လၢအကဲဒ်ယတၢ်လၤတၢ်ကပီၤလၢကစၢ်ယွၤအဂီၢ်, ပသးခုစံးဘျုးက့ၤကစၢ်ယွၤလီၤ. အဝဲမ့ၢ်တၢ်သူၣ်ခုသးခုလၢ ပဟ့ၣ်ခီဟ့ၣ်နီၤလီၤပသးလီၤ. ဒီးတဟါညါအံၤ တချုးလၢ ပမၤကတၢၢ်က့ၤဒံး ပတၢ်ဟ့ၣ်ဂံၢ်ဟ့ၣ်ဘါန့ၣ် တၢ်လၢပအဲၣ်ဒိးတဲန့ၣ် တၢ်လၢ ယွၤအဲၣ်ဟီၣ်ခိၣ်ဖိတုၤဟ့ၣ်လီၤကွံာ်ဖိခွါတဂၤဃီ, ဒီးဒ်လံာ်စီဆှံပဖးတ့ၢ်မူခွဲမူခိၣ်က ပစံးဘၣ်အီၤပျံၤတၢ်တဂ့ၤအဂ့ၢ်ဒ်အံၤ, ကွၢ်ကွၢ် ယစံးဘၣ်သုလၢတၢ်သးခုဖးဒိၣ်ကစီၣ်နီၤ, တနံၤလၢပှၤအုၣ်က့ၤခီၣ်က့ၤတၢ်လၢစီၤဒၤဝံးဝ့ၢ်ပူၤလံနီၤ, အိၣ်ဖျဲၣ်ထီၣ် အဝဲမ့ၢ်ဝဲဒၣ် မူခိၣ်ကလူးတၢ်ဟဲဆၢဂ့ၤဆၢဝါ joy to the world, ပကဘၣ်သးခုလၢ ကစၢ်ယ့ၣ်ၡူးခရံာ်အအိၣ်ဖျဲၣ်ထီၣ်လၢပဂီၢ်န့ၣ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ် အတၢ်ဟဲအိၣ်ဖျဲၣ်ထီၣ်အံၤ တမ့ၢ်တၢ်ခီလီခီလီဘၣ်. မ့ၢ်ဝဲဒၣ်တၢ်ပှ့ၤက့ၤပဝဲနၤယၤပှၤဟီၣ်ခိၣ်ဖိသ့ၣ်တဖၣ်လၢ တၢ်ဒဲးဘး အထူအယိာ်သ့ၣ်တဖၣ်အပူၤန့ၣ်လီၤ. အဃိန့ၣ် ဒ်သိးဒီးပတၢ်အိၣ်မူကပှဲၤဒီးတၢ်သူၣ်ခုသးခုအဂီၢ်, ပပှဲၤဒီးတၢ်ဂံၢ်တၢ်ဘါ လၢနီၢ်ခိလၢသူၣ်လၢသးအဂီၢ်န့ၣ်, တၢ်လၢယဲယပာ်သူၣ်ပာ်သးန့ၣ် အိၣ်ဒၣ်သၢမံၤ, တၢ်သၢမံၤပမၤမ့ၢ်န့ၢ်န့ၣ်, ပတၢ်အိၣ်မူကွၢ်ဖဲပအိၣ်တပူၤပူၤတပူၤဂ့ၤ, ပအိၣ်လၢဟံၣ်ဧါ ပအိၣ်လၢတၢ်မၤ ပအိၣ်လၢ အိၣ်မၤဟး ပအိၣ်လၢလ့ခၢၣ် ကွၢ်လၢပအိၣ်တပူၤဂ့ၤတပူၤဂ့ၤန့ၣ်, ပသးခုသ့လီၤမး, ပသးခုသ့လီၤ. Joy, J တဖျၢၣ်န့ၣ်မ့ၢ်ဝဲဒၣ် Jesus, J is mean for Jesus. If you get Jesus in your life, you will be happy in every situation. Now, in life, many difficulty and many suffering you will face and many problems. But if you know Jesus, He will save you, and He will control you, He will guide you in all the way you go in life. So I want to encourage my nephew and my niece here for the future life. Yeah, your mom and dad already introduced you to Jesus. I heard that you go to church every week. That's really good and that make us happy. So for the life of the future, if you know Jesus, everything will be okay. Everything will be fine. So ပဟ့ၣ်ဂံၢ်ဟ့ၣ်ဘါ ဖိမုၣ်ဖိခွါ ဖိပလံၤသ့ၣ်တဖၣ် လၢတၢ်အိၣ်မူခါဆူညါ this country, the form of this country in their money နီၤ, လၢတံ dollar န့ၣ် ပဝဲ In God We Trust လီၤ. က့ၤကွၢ်က့ၤမုၢ်မဆါတနံၤညါအံၤန့ၣ် ကစၢ်ယ့ၣ်ၡူးခရံာ်န့ၣ် လၢ Congress ပူၤ လၢအမဲရကၤဘျီၣ်ဒိၣ် Congress ပူၤန့ၣ် ဘၣ်တၢ်ဆိးက့ၤ In God We Trust ဖဲန့ၣ်လၢစ့လိဖဲန့ၣ် အအိၣ်ဖှိၣ်ဘၣ်ဆၢတဲာ် နာ်က့ဒီး ခိၣ်နၢ်အိၣ်ဒံးပူၤဂၤပူၤဂၤ လၢအဲၣ်ဘၣ်ကစၢ်ယ့ၣ်ၡူးခရံာ် အဲၣ်ဘၣ်ကစၢ်ယွၤ အဃိန့ၣ် ပနာ်နီၢ်နီၢ်လၢ ဖဲအိၣ်လၢထံတဘ့ၣ်ကီၢ်တဘ့ၣ်န့ၣ် အဝဲသ့ၣ် ခိၣ်နၢ်လၢပျၢၤသ့ၣ်တဖၣ် တၢ်ဘၣ် George Washington နီၤ, the father of this country နီၤ, George Washington မ့ၢ်ပှၤလၢအဲၣ်ထူအဲၣ်ယွၤ ယထံၣ်ဘၣ်အဂီၤတဘ့ၣ်လၢအဝဲလဲၤဒုးတၢ်န့ၣ် တချုးလဲၤဒုးတၢ်န့ၣ် အဝဲဃ့ဘါထုကဖၣ်နီၤ တကျၢၤဝဲ အဃိန့ၣ် လၢခံလီၤန့ၣ် နၢ်ပၢၢ်လၢပှၤလၢဟဲဃုထံဃုကီၢ်ဘ့ၣ်သ့ၣ်တဖၣ်န့ၣ် ခီဖျိအဝဲသ့ၣ်တၢ်အဲၣ်ဘၣ်ကစၢ်ထူကစၢ်ယွၤအဃိန့ၣ် ကစၢ်ယွၤဆိၣ်ဂ့ၤဆိၣ်ဝါက့ၤ ကီၢ်တဘ့ၣ်အံၤ စးလၢန့ၣ်လံၤလံၤ နပဝဲနာ်က့ ပဘၣ်ဆိၣ်ဂ့ၤဆိၣ်ဝါစ့ၢ်ကီး အဃိန့ၣ် Jesus မ့ၢ်တၢ်လၢအရ့ဒိၣ်ဝဲလီၤ. အဃိန့ၣ် လံာ်ထါစံးထီၣ်ပတြၢၤ 37 အဆၢဖိ 4 တဲဝဲ ဃုနတၢ်သးခုလၢယွၤအပူၤတက့ၢ်ဒီး အဝဲဒၣ်ကဟ့ၣ်နၤလၢတၢ်လၢ နသးဆၢန့ၢ်ဘၣ်အီၤခဲလၢာ်လီၤ. အဃိန့ၣ် တၢ်သးခုလၢဟီၣ်ခိၣ်ချၢ ပှၤဟီၣ်ခိၣ်ဖိ တဘျီတခီၣ်ယသးမ့ၢ်တဖှံလၢၤဘၣ် ယကွၢ်က့ၤတၢ်လီၤနံၤပူဖိသ့ၣ်တဖၣ် မ့ၢ်ဖးဘံထူဂၤ မ့ၢ်ဖးတဂၤလဲၣ် လၢ Facebook နာ်က့တၢ်ဒ်န့ၣ် ဒုးသးခုနၤတစိၢ်တလီၢ်လီၤ. နမ့ၢ်ဘၣ်ကွၢ်ဆၢၣ်မဲာ်နီၢ်ကီၢ် တၢ်ကီတၢ်ခဲအဝဲ နသးခုတန့ၢ်လၢၤဘၣ်န့ၣ် အဝဲန့ၣ် ပအိၣ်က့ၤလၢပကစၢ်ယ့ၣ်ၡူးခရံာ် အဝဲ ကဟ့ၣ်က့ၤပှၤတၢ်သူၣ်ခုသးခုန့ၣ်လီၤ. ထါစံးထီၣ်ပတြၢၤ 33 အဆၢဖိ 18 Psalm chapter 33 verse 18. The Lord watch over those who obey him. ပှၤလၢအဒိကနၣ်ကစၢ်ယွၤကလုၢ်ကထါစ့ၢ်ကီး မၤဒ်ကစၢ်ယွၤတၢ်နဲၣ်ကျဲစ့ၢ်ကီးန့ၣ် မ့ၢ်ကစၢ်ယွၤကွၢ်ဝဲပှၤသ့ၣ်တဖၣ်န့ၣ်လီၤ. ပမ့ၢ်ဒိကနၣ်ယွၤကလုၢ် ပမ့ၢ်မၤန့ၢ်ယ့ၣ်ၡူးန့ၣ် ပမ့ၢ်ပှၤလၢဘၣ်သူၣ်ခုသးခုန့ၣ်လီၤ. ရိမ့ၤ 15:13, ဒီးမ်တၢ်မုၢ်လၢ်ကစၢ် မၤပှဲၤသုဒီးကယဲၢ်တၢ်သးခုဒီးတၢ်ဃူတၢ်ဖိးလၢတၢ်နာ်အဃိ, ဒ်သိးသုကအါထီၣ်လၢတၢ်မုၢ်လၢ်လၢသးစီဆှံအစိကမီၤန့ၣ်တက့ၢ်. အမ့ၢ်တၢ်တဲတခါ, ဘၣ်ခံခါတခါ, တၢ်ပကဒိးန့ၢ်ဘၣ်တၢ်သူၣ်ခုသးခုအဂီၢ်န့ၣ် မ့ၢ်ဝဲဒၣ်အိၣ် obedience, တၢ်ဒိကနၣ်လိာ်ပသးန့ၣ်လီၤ. ပထံၣ်ဘၣ်ဖဲအံၤ ဟံၣ်ဖိဃီဖိ ဒိကနၣ်လိာ်သး ဒီးမုၢ်ဝါခံဂၤ ဟံၣ်ခိၣ်ဃီခိၣ် တၢ်ကူၣ်ထီၣ်ဖးလီၤ လၢကလဲၤထီၣ်ကၠိမ့ၢ်ဂ့ၤ လၢတၢ်ဖံးတၢ်မၤ လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ လၢဟံၣ်နီၢ်သးမုၣ် အဝဲသ့ၣ်အိၣ်ဒီးတၢ်ဒိကနၣ်လိာ်သး ယၢ်ခီယၢ်ခီမၤသကိးတၢ် အိၣ်ဒီးတၢ်အဲၣ်တၢ်ကွံ ဃုာ်ဒီးတၢ်ဟ့ၣ်ကူၣ်ဟ့ၣ်ဖးလၢမိၢ်ပၢ်သ့ၣ်တဖၣ် အဝဲသ့ၣ်တၢ်ပီၣ်တၢ်ပီဒီးဒိကနၣ်လိာ်သး ယၢ်ခီယၢ်ခီ ပထံၣ်ဘၣ်လၢဟံၣ်တဖျၢၣ်အံၤန့ၣ် မ့ၢ်ဝဲဒၣ်ကစၢ်ယွၤ မူခိၣ်ဘီမုၢ်အကဒုစ့ၢ်ကီးန့ၣ် ပတဲသ့လီၤ. ဘၣ်မနုၤတမ့ၢ်ဟဲဘၣ်ခဲခဲတဘျီ ဟဲဘၣ်လၢညါတဘျီ လံ ထံၣ်ဘၣ်လၢဟံၣ်ဖိဃီဖိ အိၣ်ဒီးတၢ်အဲၣ်ယွၤက့ၤယွၤ ကဲဒီးတၢ်သးခုလၢပဂီၢ် အဝဲမ့ၢ်စ့ၢ်ကီး တၢ်သးခုအကျဲတဘိစ့ၢ်ကီးလီၤ. တၢ်ဒိကနၣ် မ့ၢ်တၢ်လၢအရ့ဒိၣ်လီၤ. လၢယတၢ်အိၣ်ဖှိၣ်န့ၣ် တမ့ၢ်ယတၢ်အိၣ်ဖှိၣ်ဘၣ် ကစၢ်ယွၤတၢ်အိၣ်ဖှိၣ် တၢ်ပီၣ်လဲၣ်ဘၣ်ထွဲဒီးတဖု လၢအိၣ်မဟါ စံယိၣ်န့ၣ် ပထံၣ်ဘၣ်လၢပတၢ်အိၣ်ဖှိၣ်ဖိတဂၤ အဝဲပတဲအီၤ တၢ်န့ၣ် ယမံမီၢ်အဂ့ၢ်တမုာ်ဘၣ် တၢ်တဒိကနၣ် ယပၢၢ်ထီၣ်ဘျီ ယစဲးဖိ ယတဲအီၤ ဒီပုၢ်ဝဲၢ် ပမ့ၢ်အိၣ်တၢ်အီၣ်တၢ်န့ၣ် အိၣ်ဝဲယတဲနၤဘၣ် ယၤနာ်က့လၢညါ ယအိၣ်တၢ်အီၣ်တၢ်ယလီၤ နာ်က့န့ၣ် มองไม่ขับ ขับไม่เมา ယတဲဝဲ drink no drive, drive no drink အီၣ်န့ၣ် မ့ၢ်အီၣ်ခါန့ၣ် နီၣ်ကါတဂ့ၤ, နမ့ၢ်နီၣ်ကါန့ၣ် အီတဂ့ၤ, အဝဲန့ၣ် ကဲတၢ်မၤစၢၤလၢနဂီၢ်, ကဲဝဲသးစၢ်နီၤ ပတၢ်လဲၤခီဖျိဒီးပတၢ်ထံၣ်ကၠိန့ၣ် တဒ်သိးဘၣ်နီၤ ဒီးပတၢ်ဆိကမိၣ်, ဒီးပမ့ၢ်တဘျီဘျီန့ၣ် ပလီၤထွံလၢ ပတၢ်တဒိကနၣ် ပှၤလၢပခိၣ်ပဃၢၤကလုၢ်စ့ၢ်ကီးအိၣ်, တဘျီဘျီပလီၤထွံလၢပတၢ်တဒိကနၣ်ကစၢ်ယွၤကလုၢ်စ့ၢ်ကီးအိၣ်, ဒီးတယံာ်ဘၣ်နီၤ ပနၢ်ဟူက့ၤလၢပလံၤဖီၣ်အီၤ လဲၤအိၣ်လၢဆိပူၤ မိၢ်သ့ၣ်နီၣ်ကါ အမါမးလဲၤပၢၢ်ထီၣ်ဘူးလၢကလးညါ ဒီးခဲခဲပလံၤတ့ၢ်တဲက့ၤ ရၢပလဲၤစ့ၢ်ကီး ဖဲပၢ်သးဖဲမဟါကတနွံအီၤ, အဃိန့ၣ် တလါညါ နီၢ်နီၢ်ကဘၣ်ကဲထီၣ်တၢ်သူၣ်ခုသးခု ကစၢ်ခရံာ်ဟဲအိၣ်ဖျဲၣ်ထီၣ်အလါန့ၣ်, ခီဖျိလၢပတၢ်တဒိကနၣ်ကစၢ်ယွၤကလုၢ်မ့ၢ်ဂ့ၤ, ပတၢ်တဒိကနၣ်လီၤသးမ့ၢ်ဂ့ၤန့ၣ် ကဲထီၣ်က့ၤတၢ်သူၣ်အုးသးအုး လၢပကဘၣ်လဲၤခီဖျိက့ၤအီၤဖးထီဖးယွဲၢ်စ့ၢ်ကီးအိၣ်ဝဲလီၤ. အဃိန့ၣ် ပကသးခုသကိး, ဒ်ပသးခုအသိးန့ၣ် ပကဒိကနၣ်လိာ်စ့ၢ်ကီးပသးအကလုၢ်, မၤသကိး, လဲၤသကိး, ပတၢ်အိၣ်မူကစၢ်ယွၤပာ်လီၤပာ် ဟံၣ်ဖိဃီဖိဒူၣ်ဖိထၢဖိအံၤန့ၣ် ပပာ်လီၤပာ်တဂၤ, ပာ်လီၤပာ်ဒီးဟံၣ်ဖိဃီဖိ ဒ်သိးဒီး ပကအိၣ်ဃူအိၣ်ဖိးလိာ်သး, တၢ်လၢတဒ်သိးဘၣ်န့ၣ် ပကဘၣ်မၤဒ်သိးက့ၤ, ပကဘၣ်ထိၣ်ဃူက့ၤ, ပကဘၣ်အိၣ်ဒီးတၢ်အဲၣ်တၢ်ကွံ, တၢ်ဒိကနၣ်လိာ်သးဒီး အဝဲန့ၣ်မးလၢကဟဲစိာ်န့ၢ်က့ၤပှၤလၢတၢ်သူၣ်ခုသးခု လၢပတၢ်အိၣ်မူပူၤလၢခါဆူညါန့ၣ်လီၤ. ကတိၤဒိ 13 ဆၢဖိ 13 သိၣ်လိပှၤ, နမ့ၢ်ဂ့ၢ်လိာ်တၢ်ဟ့ၣ်ကူၣ်အဂ့ၤဘၣ်ဒီး လီၤဂာ်ဒ်သိးနဃ့န့ၢ်တၢ်ကီတၢ်ခဲလီၤ. ဒီးနမ့ၢ် ခီပညီန့ၣ် နမ့ၢ်တတူၢ်လိာ်ပှၤဂၤတၢ်ဟ့ၣ်ကူၣ်နၤမ့ၢ်ဂ့ၤ, နမ့ၢ်တဒိကနၣ်တၢ်လၢနကြၢးလဲၤအီၤကျဲ နမ့ၢ်တဒိကနၣ်ဘၣ်ဒီး လီၤဂာ်ဒ်သိးနဃ့န့ၢ်တၢ်ကီတၢ်ခဲ ဒီးနလိာ်ပိာ်ထွဲအီၤန့ၣ်လီၤ. ဒီးန့ၣ်ကစၢ်ယွၤသိၣ်လိစ့ၢ်ကီးပှၤ, တၢ်ဒိကနၣ်မ့ၢ်စ့ၢ်ကီးတၢ်လၢအရ့ဒိၣ်လီၤ. ကတိၤဒိ 19:16, ပှၤလၢအတိၢ်န့ၢ်တၢ်မၤလိာ်န့ၣ် ကွၢ်က့ၤသးဒၣ်ဝဲ, မ့မ့ၢ်ပှၤလၢအတပာ်ကဲဘၣ်အကျဲန့ၣ် ကသံဝဲလီၤ. ဒ်ပတဲတ့ၢ်မုၢ်ဂၤအသိးလီၤ, တၢ်သံလီၤထူလီၤယိာ်, တၢ်သံန့ၣ်အိၣ်တခါခံခါသၢခါ, တၢ်သံလၢတၢ်ဒဲးဘးမ့ၢ်ဂ့ၤ, တၢ်သံလီၤထူလီၤယိာ်မ့ၢ်ဂ့ၤ, တၢ်သံလၢနီၢ်ခိမ့ၢ်ဂ့ၤ, တၢ်သံလၢနီၢ်သးမ့ၢ်ဂ့ၤ, အိၣ်အါမးလီၤ. အဃိန့ၣ် တဲသကိး ပသုတလဲၤခီဝဲဘၣ်တဂ့ၤအဂီၢ်, ပကဘၣ်အိၣ်ဒီးတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသး, အကတၢၢ်တခါ yoke, yoke န့ၣ်မ့ၢ်ဝဲဒၣ်ပာ်ထီၣ်န့ၣ် တၢ်ဝံတၢ်ယိး, ယခီပညီတၢ်ဝံတၢ်ယိး ပဘၣ်ပာ်ထီၣ်စ့ၢ်ကီးပတၢ်ဝံတၢ်ယိးလၢကစၢ်ယွၤအလိၤန့ၣ်လီၤ. ပတၢ်အိၣ်မူလၢဟီၣ်ခိၣ်ချၢန့ၣ် ပှၤကိးဂၤဒဲးအိၣ်ဒီးတၢ်ကီတၢ်ခဲလီၤ. ဟံၣ်ဖိဃီဖိကိးဒူၣ်ဒဲးန့ၣ် အိၣ်ဒီးတၢ်ကီတၢ်ခဲဒၣ်ဝဲလီၤ. တနီၤနီၤန့ၣ် တၢ်ကီတၢ်ခဲလၢ မိၢ်ပၢ်တနီၤနီၤ အိၣ်တဆူၣ်အိၣ်တချ့ဘၣ်အိၣ်, ဟံၣ်ဖိဃီဖိတနီၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလၢ ဖိလံၤသ့ၣ်တဖၣ်နၢ်တလိၤဘၣ်, အိၣ်လၢပလံၤတၢ်ကွၢ်ဟုၣ်ကွၢ်စူၣ်သ့ၣ်အိၣ်, တနီၤနီၤဘၣ်ကွၢ်ဆၢၣ်မဲာ်တၢ်ဂ့ၢ်တၢ်ကျိၤတၢ်ကီတၢ်ခဲလၢ တၢ်ဖံးတၢ်မၤအဆင်တပြေဘၣ်, လၢတၢ်မၤတခါဒီး တၢ်မၤလ့အီၣ်သးမ့ၢ်ဂ့ၤ, မၤတၢ်ဒီး လါလဲတထီၣ်ဘၣ်မ့ၢ်ဂ့ၤ, မၤတၢ်ဘၣ်ကွၢ်ဆၢၣ်မဲာ် လၢတၢ်မၤလီၢ် တမုၢ်တကိးမ့ၢ်ဂ့ၤ, တၢ်ကီတၢ်ခဲသ့ၣ်တဖၣ်အိၣ်ကလုာ်ကလုာ်လီၤ. နာ်က့ဒီး တၢ်လၢပဘၣ်သ့ၣ်ညါန့ၣ် ကစၢ်ယွၤဒိးန့ၢ်ဒံးတၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်လီၤ. အဃိန့ၣ် ပကပာ်ထီၣ်သကိး ပတၢ်ဝံတၢ်ယိးလၢကစၢ်ယွၤအလိၤ အန့ၣ်မးပကန့ၢ်ဘၣ်တၢ်သးခုလီၤ. နမ့ၢ်တပာ်ထီၣ်ဘၣ် နမ့ၢ်အိၣ်လၢတၢ်ဆိကမိၣ်ပူၤ နမ့ၢ်အိၣ်လၢတၢ်သူၣ်ဃၢသးဃၢပူၤန့ၣ် တၢ်လၢနကြၢးသးခုလီၤ နတသးခုဘၣ်, တၢ်သးခုတအိၣ်ဘၣ်. အဃိန့ၣ် မးသဲ 11:28 တဲဝဲဒၣ်ပှၤလၢတၢ်ဘှံးအသး တၢ်ဝံတၢ်ယိးတၢ်ဃၢခဲလၢာ်, ကစၢ်ယ့ၣ်ၡူးခရံာ်မးပလဲၤဆူအအိၣ်, ပာ်လီၤဝဲတၢ်ဝံတၢ်ယိးလၢအအိၣ်ဒီးအဝဲကဒုးအိၣ်ဘှံးက့ၤပှၤန့ၣ်လီၤ. ဒ်န့ၣ်အသိးစီၤပ့းတရူး စီၤပီလူးစ့ၢ်ကီးတဲစ့ၢ်ကီးဝဲဖဲ 1 ပ့းတရူး 5:7, ပတၢ်ဘၣ်ယိၣ်ဘၣ်ဘှီ ပကဘၣ်ပာ်ဃာ်လၢကစၢ်ယ့ၣ်ၡူးခရံာ်အလိၤလီၤ. အဝဲမ့ၢ်ပှၤလၢအသူၣ်အိၣ်သးအိၣ်ပှၤန့ၣ်လီၤ. အဃိတနံၤညါအံၤ လၢတၢ်ဂ့ၢ်ဘၣ်လီၤပသးဖုၣ်ကိာ် တၢ်ရ့ဒိၣ်ကတၢၢ်လၢပတၢ်အိၣ်မူပူၤန့ၣ် မ့ၢ်ဝဲဒၣ်တၢ်အိၣ်ဒီးတၢ်ဂံၢ်တၢ်ဘါ, ပကအိၣ်ဒီးတၢ်သူၣ်ခုသးခု အလၢအပှဲၤလၢကစၢ်ယ့ၣ်ၡူးခရံာ်အပူၤလီၤ. ဖံလံးပံး ခိၣ် 4 ဆၢဖိ 4, သးခုလၢကစၢ်ပူၤတဘိလံဃီတက့ၢ်. စံးဘျုးတၢ်သးခုတက့ၢ်. ကစၢ်ကစၢ်ဝါဟံၣ်ဖိဃီဖိကိးဂၤဒဲး, အိၣ်ဘှံးအိၣ်ဘါအိၣ်ဆူၣ်အိၣ်ချ့ လၢကစၢ်ယွၤအပူၤ လၢသးသမူတၢ်လိၣ်ခါဆူညါ, ကစၢ်ယွၤ ကဟ့ၣ်လီၤကွံာ်လီၤကစၢ်ခီဖျိဝဲသ့ၣ်, ကဒုးအိၣ်ဘှံးအိၣ်ဘါအိၣ်ဆူၣ်အိၣ်ချ့ကိးဂၤဒဲး, တုၤလၢတၢ်လၢတၢ်ပှဲၤ, မ့ၢ်တၢ်ဟ့ၣ်ဂံၢ်ဘါလိာ်သးဖုၣ်ကိာ်, လၢအဆၢကတီၢ်နၢ်ခဲလီၤ. ကစၢ်ယွၤဆိၣ်ဂ့ၤက့ၤ ပတံၤဒီးပမုၢ်ဂၤမ့ၢ်ဂ့ၤ, ပသရၣ်သရၣ်မုၣ်မ့ၢ်ဂ့ၤ, ပမိၢ်ပပၢ်ကိးဂၤဒဲးလၢကစၢ်ယွၤဟ့ၣ်သါ လၢတၢ်အိၣ်မူခါဆူညါတက့ၢ်.